တၢ်ဘျုးဒိၣ်မးလီၤ. အဆိ မ်ယွၤလၢအမူဝဲတဂၤ အမံၤဘၣ်တၢ်စံးထီၣ်ပတြၢၤအီၤဒီးမၤလၤမၤကပီၤန့ၣ်တက့ၢ်. ယစံးဘျုးကစၢ်ယွၤ, ပစံးဘျုးကစၢ်ယွၤ လၢမုၢ်နံၤဃံလၤအသီတနံၤ ပအိၣ်မူဘၣ်, ပဒိးန့ၢ်ဘၣ် တၢ်ဆိၣ်ဂ့ၤခွဲးယာ် ပစးထီၣ်ဘၣ်ပတၢ်အိၣ်မူ ဒ်အမ့ၢ်တၢ်သူဘူးဃီၤဘၣ်ပသး လၢကစၢ်ယွၤအခီၣ်ထံးမဲာ်ညါ, အဃိသတးဒီးအဝဲအံၤ မ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ် လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. မုၢ်တဂီၤညါအံၤ ဒ်အမ့ၢ်ဝဲဒၣ်ပတၢ်အိၣ်ဖှိၣ်ဂီၤထၢၣ်သၢ တၢ်ဘူၣ်တၢ်ဘါ ဒီးလီၤဆီဒၣ်တၢ် ဂီၤထၢၣ်သၢတၢ်ဘူၣ်တၢ်ဘါ အါတက့ၢ် တၢ်လၢပမၤအီၤနီၤ, တၢ်လၢ ပကတဲတ့ၢ်မးလၢ ပပာ်လုၢ်ပာ်ပှ့ၤအီၤဒုးမ့ၢ်ဒၣ် တၢ်ထုကဖၣ်လီၤဘၣ်နီၤ, မ့ၢ်ဒၣ်တၢ်ထုကဖၣ်လီၤ. အဂ့ၢ်ဒ်လဲၣ်, လၢဂီၤဂီၤအဆၢကတီၢ် တၢ်လၢအဘၣ်ထွဲဒီးဟီၣ်ခိၣ် ဒီးတၢ်လၢ ပကဘၣ်ဖံးဘၣ်မၤ ဒီးပကဘၣ်လဲၤခီဖျိသ့ၣ်တဖၣ် တအိၣ်ဒံးဘၣ်အဃိသတးဒီး အါတက့ၢ် ပတၢ်ဆိကမိၣ်မ့ၢ်ဂ့ၤဘၣ်နီၤ, အါတက့ၢ် ပတၢ်ပာ်သူၣ်ပာ်သးသ့ၣ်တဖၣ်မ့ၢ်ဂ့ၤ, လၢပတၢ်အိၣ်ဆိးဘၣ်လၢယွၤအခီၣ်ထံးမဲာ်ညါဒုး မ့ၢ်ဒၣ်ဒ်သိးပကအိၣ်ဒီး တၢ်ဃ့ထုကဖၣ်တၢ် ဃုာ်ဒီးတၢ် ပကတဲတ့ၢ်မးလၢတၢ်သူၣ်တုၢ်လီၤ သးတုၢ်လီၤ ဒီးလၢတၢ်သူၣ်စဲသးစဲအပူၤစ့ၢ်ကီးန့ၣ်လီၤ. မုၢ်တဂီၤညါအံၤ ဒ်မုၢ်ကၢၢ်ပသရၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်တ့ၢ်ဝဲဒၣ်လံာ်စီဆှံခံတီၤအသိး, တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤလိာ်ပသး ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးဒုး တၢ်ဂ့ၢ်အခိၣ်တီဖိလၢယပာ်လီၤဒုးမ့ၢ်ဒၣ် ဃ့တၢ်တက့ၢ်, ဃ့တၢ်တက့ၢ်. တၢ်ကတိၤလၢအမ့ၢ်ဝဲဒၣ်ဃ့တၢ်, အဝဲန့ၣ်မ့ၢ်ဝဲဒၣ် တၢ်တခါလၢ ပဝဲကိးဒံနီၢ်ဂၤဒဲးနီၤ စးထီၣ်လၢဖိသၣ် တုၤလီၤလၢသးပှၢ် ပမ့ၢ်ဘၣ်တဲခိၣ်ဝါမဲပိာ်ဒၣ်လဲာ် မ့ၢ်တၢ်တခါလၢ ပမၤအီၤနီၤ, မ့ၢ်တၢ်တခါလၢပမၤအီၤ, ဖိသၣ် ဃ့တၢ်ဆူအမိၢ်အပၢ်အိၣ်နီၤ, ဃ့တၢ်ဆူအဖံအဖုအိၣ်, ဃ့တၢ်လၢပှၤလၢဒိၣ်န့ၢ်အီၤ, ဒီးဒ်န့ၣ်အသိး ပဝဲလၢပထီၣ်ဆူသးစၢ်မ့ၢ်ဂ့ၤ, ပအိၣ်ဘၣ်လၢမိၢ်ပၢ်အလီၢ်မ့ၢ်ဂ့ၤ, ပဃ့တၢ်လီၤ. ပဃ့တၢ်ဆူ ပတံၤပသကိးသ့ၣ်တဖၣ်အိၣ်မ့ၢ်ဂ့ၤ, ပဃ့တၢ်ဆူ ပှၤလၢမၤစၢၤပှၤသ့သ့ၣ်တဖၣ်အိၣ်မ့ၢ်ဂ့ၤဘၣ်နီၤ, ပဃ့တၢ်လီၤဘၣ်နီၤ. အဃိသတးဒီး တၢ်ဃ့တၢ်တက့ၢ်ဘၣ်နီၤ, တၢ်ဃ့တၢ်ဝဲအံၤန့ၣ် ပမ့ၢ်ဘၣ်တဲ ကမ့ၢ်ဝဲဒၣ်တၢ်တခါလၢ ဘၣ်သ့ၣ်သ့ၣ် ပမၤဘၣ်အီၤကိးမုၢ်နံၤဒဲးဘၣ်နီၤ, လၢတၢ်ပာ်သူၣ်ပာ်သးအဖီခိၣ်မ့ၢ်ဂ့ၤ, လၢတၢ်တပာ်သူၣ်ပာ်သးအဖီခိၣ်မ့ၢ်ဂ့ၤ, ကမ့ၢ်တၢ်တခါလၢပမၤဘၣ်အီၤကိးမုၢ်နံၤဒဲးန့ၣ်လီၤ. ပကွၢ်ကဒါက့ၤလၢလံာ်စီဆှံအပူၤဒုး ပှၤလၢအဃ့တၢ်လၢကစၢ်ယွၤအအိၣ်ဘၣ်နီၤ, ပှၤလၢအဃ့တၢ်လၢကစၢ်ယွၤအအိၣ်, ဒ်ယဖးအသိးဒုး ယထံၣ်လၢအမ့ၢ်စီၤကၤယံၣ်ဘၣ်နီၤ, အဝဲဒုးမ့ၢ် ပှၤလၢအဃ့တၢ်အဆိကတၢၢ်တဂၤဘၣ်နီၤ. ဘၣ်မနုၤလဲၣ်န့ၣ် အဝဲမၤသံအပုၢ်, အဃိသတးဒီး အဝဲကဘၣ်တၢ်စံၣ်ညီၣ်လၢကစၢ်ယွၤ, ဒီးဖဲန့ၣ်အဝဲဃ့တၢ်လၢကစၢ်ယွၤအအိၣ်နီၤ, ဃ့ဝဲဒၣ်တၢ်ခွဲးတၢ်ယာ်လၢကစၢ်ယွၤကအိၣ်ဒီးအီၤ, ကမၤစၢၤအီၤ, အဝဲမ့ၢ်မၤသံတၢ်ဘၣ်ဆၣ်သနာ်က့ ဘၣ်ယိၣ်လၢတၢ်ကမၤသံအီၤဘၣ်နီၤ. အဃိသတးဒီးအဝဲဒၣ်ဃ့တၢ်ဆူကစၢ်ယွၤအအိၣ်, မ့ၢ်ဘၣ်ဃ့ၢ်လၢကစၢ်ယွၤအမဲာ်ညါဘၣ်ဆၣ်သနာ်က့ အသးသမူကပူၤဖျဲးဝဲဒၣ် လၢပှၤအဂုၤအဂၤအတၢ်မၤအၢမၤသံအီၤအပူၤန့ၣ် ပထံၣ်ဘၣ်လၢ အဝဲဒုးသ့ၣ်ညါကစၢ်ယွၤဘၣ်နီၤ, အဝဲဒၣ်ဃ့တၢ်ဆူကစၢ်ယွၤအအိၣ်, ဒီးဒ်အဝဲဃ့ဝဲအသိးန့ၣ် ပထံၣ်ဘၣ်လၢကစၢ်ယွၤစံးဆၢအီၤလီၤ. ဖဲလံာ် 1 မိၤၡ့အဆၢဒိၣ် 4 အဆၢဖိ 15 န့ၣ်, ဒီးယွၤစံးဘၣ်အီၤ, မၤသးဒ်န့ၣ်ဒီး ဖဲဒၣ်ပှၤလၢအမၤသံစီၤကၤယံၣ်တဂၤဂၤန့ၣ် ကဘၣ်တၢ်ဒဲးဘးနွံဆးလီၤ. အဃိသတးဒီးပထံၣ်ဘၣ်လၢ အဝဲဃ့တၢ်အသိးန့ၣ်ဘၣ်နီၤ, ကစၢ်ယွၤဟ့ၣ်အီၤတၢ်စံးဆၢ, ကစၢ်ယွၤအၢၣ်လီၤအီလီၤတၢ်ဒီးအီၤ လၢအဝဲအတၢ်ဃ့အဖီခိၣ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ဒၣ်ပသး လၢပှၤခံဂၤအဂ့ၢ်ဘၣ်နီၤ, ပှၤခံဂၤအဂ့ၢ် လၢဘၣ်ထွဲဒီး တၢ်ဃ့တၢ်, တၢ်ဃ့တၢ်အဖီခိၣ်စ့ၢ်ကီးန့ၣ်လီၤ. ပှၤတၢတဂၤဒုးမ့ၢ်ဒၣ် ပှၤယရံၤဃိနီၢ်ရၤဃး, အတၢ်ဃ့န့ၣ်လီၤ. ပှၤယရံၤဃိမုၣ်နီၢ်ရၤဃးအတၢ်ဃ့န့ၣ်လီၤ. တုၤပယၢၤထီၣ်ဝဲဒၣ် နီၢ်ရၤဃးအမံၤတဘျီဃီန့ၣ် ပသ့ၣ်ညါလီၤ. ယရံၤဃိ, နီၢ်ရၤဃးလၢအိၣ်လၢယရံၤဃိ မၤတၢ်မနုၤလဲၣ်, အိၣ်မူဒ်လဲၣ်န့ၣ်မ့ၢ်နီၤ, ပသ့ၣ်ညါတဘျီဃီန့ၣ်လီၤ. လံာ်စီဆှံပာ်ဖျါဝဲဒၣ်လၢအဝဲအတၢ်လုၢ်အီၣ်နီၢ်ခိသးသမူ မ့ၢ်ဒၣ်ဒ်ပှၤဃဲသဲမုၣ်တဂၤအသိးနီၤ, ဒ်ပိာ်မုၣ်ဟးဂီၤတဂၤအသိး ဘၣ်ဆၣ်သနာ်က့ ပမ့ၢ်ကွၢ်ကဒါက့ၤမ့ၢ်နီၤ, အဝဲဒၣ်မ့ၢ်ဝဲဒၣ်ပိာ်မုၣ်တဂၤလၢ အိၣ်ဒီးတၢ်ကူၣ်သ့မ့ၢ်နီၤ, ဒီးဒ်န့ၣ်အသိးအိၣ်ဒီးတၢ်ထံၣ်ဆိ, ဒီးဒ်န့ၣ်အသိးအိၣ်စ့ၢ်ကီးဒီးတၢ်သ့ၣ်ညါနၢ်ပၢၢ်သ့ၣ်တဖၣ် လၢပကတဲတ့ၢ်မးလၢ တၢ်လၢအဝဲနၢ်ဟူဝဲအဖီခိၣ်မ့ၢ်ဂ့ၤ, တၢ်လၢအဝဲသ့ၣ်ညါဝဲအဖီခိၣ်မ့ၢ်ဂ့ၤန့ၣ် အိၣ်ဒီးတၢ်နၢ်ပၢၢ် လၢကဘၣ်မၤတၢ်ဒ်လဲၣ်, ဒီးကဘၣ်ဃ့တၢ်ဒ်လဲၣ်န့ၣ်လီၤ. ပမ့ၢ်ဖးဝဲဒၣ်လံာ်ယိၤၡူအဆၢဒိၣ် 2 ဒီးပသ့ၣ်ညါလီၤ. ဖဲန့ၣ် စီၤနိၣ်အဖိခွါ စီၤယိၤၡူ အဝဲဒၣ်ဃုထၢဝဲဒၣ်ပှၤခံဂၤ လၢကလဲၤကွၢ်ဂုာ်ကွၢ်ဆၢၣ်ဝဲဒၣ် ကီၢ်တဘ့ၣ်လၢအမ့ၢ်ဝဲဒၣ် ယရံၤဃိန့ၣ်လီၤ. ဒီးပှၤခံဂၤန့ၣ် အဝဲသ့ၣ်လဲၤတၢ်လီၤ. ဒီးအဝဲသ့ၣ်လဲၤတၢ်န့ၣ် လဲၤနုာ်ဝဲဒၣ်လၢနီၢ်ရၤဃးအဟံၣ်န့ၣ်လီၤ. ပမ့ၢ်ဘၣ်တဲလၢအဖုၣ်ဒီးပသ့ၣ်ညါလီၤ. ပှၤခံဂၤန့ၣ်လဲၤတၢ်န့ၣ် ယရံၤဃိအစီၤပၤသ့ၣ်ညါထွဲနီၤ. အဃိသတးဒီး ဟဲနုာ်ဝဲဒၣ်ဆူနီၢ်ရၤဃးအိၣ်ဒီးသံဒိးသံကွၢ်တၢ် ဖဲန့ၣ်နီၢ်ရၤဃးဒုးပသ့ၣ်ညါလၢအဝဲဒၣ်ပာ်ခူသူၣ်ဝဲဒၣ် ပှၤလဲၤကွၢ်ဟုၣ်ကွၢ်စူၣ်တၢ်ခံဂၤမ့ၢ်နီၤ. ပှၤလဲၤကွၢ်ဟုၣ်ကွၢ်စူၣ်တၢ်ခံဂၤ အဝဲပာ်ခူသူၣ်ဝဲ ဒီးစံးဆၢက့ၤဝဲဒၣ် ယရံၤဃိအစီၤပၤအခ့အပှၤသ့ၣ်တဖၣ်လၢ ပှၤခံဂၤအံၤန့ၣ် တချုးဒံးလၢ ဝ့ၢ်အတြဲၤဘၣ်တၢ်ကးတံာ်ဃာ်အီၤအဆၢကတီၢ်န့ၣ် ဟးထီၣ်လံ, လဲၤတၢ်လံ, သုမ့ၢ်လဲၤလူၤပိာ်အခံန့ၣ် သုကချုးန့ၢ်အီၤကစီဒီန့ၣ်လီၤ. ဒီးပသ့ၣ်ညါဘၣ်လၢ နီၢ်ရၤဃးအဝဲတဲဝဲဒ်န့ၣ်ဝံၤဘၣ်နီၤ, ဒ်အဝဲဒၣ်ပာ်ခူသူၣ်ဝဲဒၣ် ပှၤဟဲကွၢ်ဟုၣ်ကွၢ်စူၣ်တၢ်ခံဂၤ, ဒီးတချုးဒံးလၢပှၤခံဂၤန့ၣ်မံဒံးဘၣ်န့ၣ် တဲဝဲဒၣ်လၢနီၢ်ရၤဃး လဲၤထီၣ်ဝဲဒၣ်ဆူ ပှၤခံဂၤအံၤအအိၣ်လီၤ. ဒီးလဲၤထီၣ်ဒီး လဲၤတဲတၢ်မနုၤလဲၣ်, တမ့ၢ်လဲၤဃ့တၢ်အဘူးအလဲ လၢအဝဲကဘၣ်ဒိးန့ၢ်ဘၣ်ဝဲဘၣ်. မ့မ့ၢ်တခီန့ၣ် လံာ်စီဆှံပာ်ဖျါထီၣ်ဝဲဒၣ် ဖဲအဆၢဖိ 9 န့ၣ်, ဒီးစံးဘၣ်ပှၤတဖၣ်န့ၣ်, ယသ့ၣ်ညါလၢယွၤဟ့ၣ်လီၤသုလၢထံဧိၤကီၢ်ဧိၤ, ဒီးတၢ်ပျံၤသုန့ၣ်လီၤဘၣ်ပှၤ, ဒီးပှၤကီၢ်ဖိလီၤဘှါခဲလၢာ်လၢသုဃိလီၤ. အဂ့ၢ်ဒ်အံၤ, ပနၢ်ဟူလၢသုဟဲထီၣ်လၢကီၢ်အဲၤကူပတူးန့ၣ်, ယွၤမၤလီၤသံကွံာ်ပီၣ်လဲၣ်ဆှဲအထံလၢသုဂီၢ်, ဒီးတၢ်လၢသုမၤပှၤအမိၢ်ဖိအစီၤပၤခံဂၤ လၢအိၣ်လၢယၤဒ့ၣ်ဝၣ်ဘးခီ, စီၤစံဃိၣ်ဒီးစီၤဧိၤလၢသုမၤဟးဂီၤအီၤသပှၢ်တၢၢ်လီၤ. ဒ်ပထံၣ်ဘၣ်လၢအဝဲလဲၤထီၣ်ဆူ ပှၤခံဂၤန့ၣ်အိၣ်, ဒီးလဲၤတဲဘၣ်ဝဲဒၣ် တၢ်လၢကစၢ်ယွၤကမၤဝဲသ့ၣ်တဖၣ်မ့ၢ်နီၤ, လၢကစၢ်ယွၤကမၤဝဲသ့ၣ်တဖၣ် လီၤတံၢ်လီၤ. ဝ့ၢ်ယရံၤဃိ ကစၢ်ယွၤကဟ့ၣ်လီၤဝဲဒၣ် လၢပှၤအံၣ်စရ့လးဖိသ့ၣ်တဖၣ်အစုပူၤလီၤ. အဃိသတးဒီး တၢ်ပျံၤလီၤဘၣ်ဝဲဒၣ် လၢယရံၤဃိအစီၤပၤ, ယရံၤဃိအစီၤပၤအခ့အပှၤ, ဒီးယရံၤဃိအခူဖိဝ့ၢ်ဖိသ့ၣ်တဖၣ်အအိၣ်န့ၣ်လီၤ. ဒီးတကးဒံးဘၣ်ပထံၣ်ဘၣ်လၢ နီၢ်ရၤဃးတဂၤအံၤန့ၣ် အဝဲ ဒီနုၤဒီနၢ်မ့ၢ်နီၤ, အဝဲမ့ၢ် လုၢ်အီၣ်နီၢ်ခိသးသမူအတၢ်ဖံးတၢ်မၤ လၢပမ့ၢ်ဘၣ်တဲ လၢအတကဆှီဘၣ်ဆၣ်သနာ်က့ အဝဲဒီနုၤဒီနၢ်ဝဲဒၣ် လၢပှၤအံၣ်စရ့လးဖိသ့ၣ်တဖၣ်အကစၢ်ယွၤန့ၣ် ဆှၢဝဲဒၣ်အပှၤဂီၢ်မုၢ်သ့ၣ်တဖၣ်ဒ်လဲၣ်, မၤထူၣ်ဖျဲးဝဲဒၣ်အပှၤဂီၢ်မုၢ်သ့ၣ်တဖၣ်ဒ်လဲၣ်, ဒီးဟ့ၣ်တၢ်မၤနၢၤဆူအပှၤဂီၢ်မုၢ်သ့ၣ်တဖၣ်အအိၣ်ဒ်လဲၣ်န့ၣ် အဝဲဒီနုၤဒီနၢ် ဒီးသ့ၣ်ညါဝဲဒၣ်အဃိသတးဒီး အဝဲဒၣ်ပာ်ဖျါထီၣ်ဝဲဒၣ် ဒီးဖဲအဆၢဖိ 11 န့ၣ် ဒီးတဲဒၣ်, ဒီးတုၤပနၢ်ဟူဒီးပသးပှံၢ်လီၤကွံာ်, ဒီးပသးတဆၢထၢၣ်လၢၤဘၣ်လၢပပူၤလၢသုဃိလီၤ. အဂ့ၢ်ဒ်အံၤ, ယွၤသုကစၢ်န့ၣ် မ့ၢ်ကစၢ်လၢမူခိၣ်လၢထးခီ, ဒီးလၢဟီၣ်ခိၣ်ချၢလာ်ခီလီၤ. ဖဲပထံၣ်ဘၣ်လၢ နီၢ်ရၤဃးဝဲဒၣ် ယၢၤထီၣ်ဝဲဒၣ် ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်မ့ၢ်တၢ် အဝဲဒုးကမ့ၢ်ဒၣ်ပှၤတခီဘီမုၢ်ဖိလီၤ. ဘၣ်ဆၣ်သနာ်က့ အဝဲပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် အကစၢ်ယွၤမ့ၢ်နီၤ, ကစၢ်ယွၤတဂၤအံၤ မၤတၢ်ဒိၣ်ထဲလဲၣ် အစိကမီၤဒိၣ်ထဲလဲၣ်န့ၣ် ပှၤလၢအနၢ်ဟူသ့ၣ်တဖၣ်အသးအပှံာ်လီၤကွံာ်နီၤ, ကဆၢထၢၣ်ဝဲဒၣ်လဲာ်န့ၣ် ဆၢထၢၣ်ဝဲတကဲလၢၤဘၣ်မ့ၢ်နီၤ. အဃိသတးဒီးအဝဲတဲဝဲဒၣ် ယွၤသုကစၢ်န့ၣ် မ့ၢ်ကစၢ်လၢ မူခိၣ်လၢထးခီ, ဒီးလၢဟီၣ်ခိၣ်လၢလာ်ခီလီၤ. ဒ်န့ၣ်အသိး ပမ့ၢ်ဖးဖဲလံာ်ဝံယၡါယၤအဆၢဒိၣ် 44 အဆၢဖိ 24 စ့ၢ်ကီးတဲဝဲလီၤ. ယဲဒၣ်အံၤ ယမ့ၢ်ယွၤလၢအတ့တၢ်ခဲလၢာ်, လၢအသလၣ်ထီၣ်မူခိၣ်တဂၤဃီ, လၢအဒါလီၤဟီၣ်ခိၣ်တဂၤဃီလီၤ. ဖဲပထံၣ်ဘၣ်လၢကစၢ်ယွၤ ပာ်ဖျါထီၣ်အတၢ်မ့ၢ်တၢ်မ့ၢ်နီၤ, သလၣ်ထီၣ်မူခိၣ်, ဒါလီၤဟီၣ်ခိၣ်မ့ၢ်နီၤ. အဃိသတးဒီး လၢဟီၣ်ခိၣ်မ့ၢ်ဂ့ၤ, လၢမူခိၣ်မ့ၢ်ဂ့ၤန့ၣ် ကစၢ်ယွၤမ့ၢ်ယွၤထဲတဂၤဧိၤန့ၣ်လီၤ. အဃိသတးဒီးပထံၣ်ဘၣ်လၢ နီၢ်ရၤဃးန့ၣ် အဝဲသ့ၣ်ညါဝဲဒၣ် ကစၢ်ယွၤအတၢ်မ့ၢ်တၢ်, ဒီးအဝဲသ့ၣ်ညါဝဲဒၣ် ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်, ဒီးယွၤမၤတၢ်သ့ၣ်တဖၣ်န့ၣ် ပှၤကညီအဂံၢ်ဆူၣ်ဘါဆူၣ်, ပှၤကညီအတၢ်သ့တၢ်ဘၣ် မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပှၤကညီတြီဆၢမၤဆၢဝဲဒၣ်တသ့ဘၣ်န့ၣ်လီၤ. ဖဲပထံၣ်ဘၣ်လၢနီၢ်ရၤဃးဖဲအဝဲပာ်ဖျါထီၣ်ဝဲဒၣ် ကစၢ်ယွၤအတၢ်မ့ၢ်တၢ်ဝံၤအလီၢ်ခံန့ၣ် အဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ်မ့ၢ်နီၤ, အဝဲဟံးန့ၢ်ဝဲဒၣ် တၢ်ခွဲးတၢ်ယာ် လၢအဝဲဒၣ်ဃ့တၢ်အၢၣ်လီၤအီလီၤ, လံာ်စီဆှံတဲဒၣ် ဆိၣ်တၢ်ဒီးယၤ, အၢၣ်လီၤအီလီၤတၢ်ဒီးယၤနီၤ, အဝဲဃ့တၢ်လၢပှၤခံဂၤအံၤအဂီၢ် လၢအဝဲဒၣ်ကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤန့ၣ်လီၤ. ဖဲအဆၢဖိ 12 န့ၣ်, ဒီးခဲကနံၣ်အံၤဆိၣ်လီၤသုသး ဒီးယၤလၢယွၤအမဲာ်ညါ, လၢမ့ၢ်ယမၤသုလၢတၢ်ဘျုးတၢ်ဖှိၣ်ဒီး, သုကမၤတၢ်ဘျုးတၢ်ဖှိၣ်ဒီး ယပၢ်အပှၤဟံၣ်ဖိ, ဒီးဟ့ၣ်လီၤယၤလၢတၢ်ပနီၣ်အမ့ၢ်အတီ, ဒီးဒုးမူဒံးယမိၢ်, ဒီးယပၢ်, ဒီးယဒီပုၢ်ဝဲၢ်ပိာ်ခွါ, ဒီးယဒီပုၢ်ဝဲၢ်ပိာ်မုၣ်, ဒီးကယဲၢ်တၢ်အိၣ်ဒီးအီၤ, ဒီးမၤပူၤမၤဖျဲးပသး, ဒီးတၢ်သံန့ၣ်တက့ၢ်. ဖဲပထံၣ်ဘၣ်လၢပာ်ဖျါထီၣ်ဝဲဒၣ် နီၢ်ရၤဃးအတၢ်ဃ့လီၤ. အဝဲဃ့တၢ်, ဃ့တၢ်န့ၣ် ပထံၣ်ဘၣ်လၢလံာ်စီဆှံပာ်ဖျါထီၣ်ဝဲဒၣ်လၢ ဃ့ဝဲလီၤတံၢ်လီၤဆဲးဘၣ်နီၤ, ဃ့ဝဲလီၤတံၢ်လီၤဆဲး, တမ့ၢ်လၢတဲဝဲဒၣ် သုမ့ၢ်ဟဲဒုးတၢ်ကဒီး ကွၢ်ဒီးမၤန့ၢ်ကီးတၢ်လၢပဂီၢ်နီၤ, ကွၢ်ကျဲၤန့ၢ်ကီးတၢ်လၢယဂီၢ်ဘၣ်နီၤ, အဝဲတဃ့ဝဲဒ်န့ၣ်ဘၣ်နီၤ, မ့မ့ၢ်တခီ အဝဲဃ့ဝဲလီၤတံၢ်လီၤဆဲးဘၣ်နီၤ, တဲဒၣ် ဒုးမူဒံးယမိၢ်ယပၢ် ယဒီပုၢ်ဝဲၢ်ဒိးမးန့ၣ် အဝဲဒီပုၢ်ဝဲၢ်ဒိးမးန့ၣ် တဲဝဲလၢဒီပုၢ်ဝဲၢ်ပိာ်ခွါ ဒီပုၢ်ဝဲၢ်ပိာ်မုၣ်နီၤ, ဒီးဒ်န့ၣ်အသိး ကယဲၢ်တၢ်လၢအိၣ်ဒီးပှၤနီၤ, မၤပူၤမၤဖျဲးပသးဒီးတၢ်သံနီၤ, အဝဲဃ့ဝဲဒၣ်တၢ်လီၤတံၢ်လီၤဆဲးန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးဒ်အဝဲဒၣ်ဃ့ဝဲဒၣ်တၢ်အသိးန့ၣ် ပထံၣ်ဘၣ်လၢ အဝဲဒိးန့ၢ်ဘၣ်စ့ၢ်ကီး တၢ်အၢၣ်လီၤအီလီၤန့ၣ်လီၤ. ဖဲ 14 န့ၣ်, ဒီးပှၤတဖၣ်န့ၣ်စံးဆၢအီၤ, ပတၢ်တဖၣ်အံၤ သုမ့ၢ်တဒုးနဲၣ်ဘၣ်ဒီး ပသးကသံလၢသုသးအလီၢ်န့ၣ်လီၤ. ဒီးတုၤယွၤဟ့ၣ်လီၤပှၤလၢထံဂုၤကီၢ်ဂၤဒီး တၢ်ကမၤအသးလၢပကမၤနၤ, ဒီးတၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီလီၤ. ဖဲန့ၣ်ပထံၣ်ဘၣ်လၢ ဒ်အဝဲဃ့ဝဲအသိးနီၤ, ပှၤခံဂၤစ့ၢ်ကီး ပမ့ၢ်ဘၣ်တဲခၢၣ်စးလၢပှၤအံၣ်စရ့လးဖိ, ယွၤအပှၤကလုာ်, ယွၤအတၢ်အိၣ်ဖှိၣ်, ယွၤအပှၤဃုထၢသ့ၣ်တဖၣ်အဂီၢ်အဃိသတးဒီး အဝဲသ့ၣ်တဖၣ်စ့ၢ်ကီး ဟ့ၣ်က့ၤဝဲဒၣ်တၢ်အၢၣ်လီၤအီလီၤလီၤ. ပကမၤနၤ ဒီးတၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီလီၤ. ဒီးဖဲန့ၣ်အတၢ်တဲအီၤလၢ စဲလီၤနီၤ ပျံၤအဂီၤဖိတဘိ လၢဝ့ၢ်အခိၣ်ဒူနီၤ လၢနအိၣ်တၢ်အလီၢ်နီၤ. ဖဲန့ၣ်ပကထံၣ်ဘၣ်က့ၤလၢဒ် တၢ်အၢၣ်လီၤအီလီၤအိၣ်ဝဲဒၣ်အသိးန့ၣ် ဖဲပှၤအံၣ်စရ့လးဖိသ့ၣ်တဖၣ် ဟဲမၤန့ၢ်ဝဲဒၣ် ဝ့ၢ်ယရံၤဃိအဆၢကတီၢ်န့ၣ် ပထံၣ်ဘၣ်လၢ နီၢ်ဃၤနၤ ဒီး sorry နီၢ်ရၤဃး ဒီးအပှၤ ဟံၣ်ဖိဃီဖိသ့ၣ်တဖၣ်န့ၣ် အသးသမူပူၤဖျဲးဝဲဒၣ်န့ၣ်လီၤ. လံာ်ယိၤၡူအဆၢဒိၣ် 6 အဆၢဖိ 17 န့ၣ်တဲဝဲဒၣ်, ဒီးဝ့ၢ်န့ၣ်ကဘၣ်တၢ်ဆိၣ်အၢ, အဝဲန့ၣ်ဒီးကယဲၢ်တၢ်အိၣ်လၢအပူၤလၢယွၤအဃိလီၤ. ပှၤကမူဒံးထဲပှၤဃဲသဲမုၣ်နီၢ်ရၤဃး, ဒီးကယဲၢ်ပှၤလၢအိၣ်ဒီးအီၤလၢဟံၣ်ပူၤန့ၣ်လီၤ. အဂ့ၢ်ဒ်အံၤ, ပာ်ခူသူၣ်ကလူးတဖၣ်လၢတၢ်မၢလီၤအီၤန့ၣ်လီၤ. ဖဲပထံၣ်ဘၣ်လၢ စီၤယိၤၡူဖဲအဝဲဒၣ် မၤန့ၢ်ဝဲဒၣ် ဝ့ၢ်ယရံၤဃိအဆၢကတီၢ်န့ၣ် အဝဲဒၣ် ဆိၣ်အၢဝဲဒၣ်, ဆိၣ်အၢဝဲဒၣ်ဝ့ၢ်ယရံၤဃိ, ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ ပှၤဃဲသဲမုၣ်နီၢ်ရၤဃးနီၤ ဒ်အဝဲဒၣ်ဃ့တၢ်အသိးန့ၣ် အဝဲဒၣ်ဘၣ်တၢ်မၤပူၤမၤဖျဲးအီၤနီၤ အမိၢ်အပၢ် အဟံၣ်ဖိဃီဖိလၢအိၣ်ဒီးအီၤသ့ၣ်တဖၣ်နီၤ ဒ်အဝဲဃ့ဝဲအသိးန့ၣ် အသးသမူသ့ၣ်တဖၣ် ပူၤဖျဲးဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးဖဲလံာ်ဧ့ၤဘြံၤအဆၢဒိၣ် 11 အဆၢဖိ 31 နီၤ ဖဲန့ၣ်လံာ်ဧ့ၤဘြံၤအဆၢဒိၣ် 11 ဒီးပသ့ၣ်ညါလၢ ပာ်ဖျါထီၣ်ဝဲဒၣ်ပှၤနာ်တၢ်နီၤ မိၢ်ပၢ်လၢပျၢၤအတၢ်နာ်သ့ၣ်တဖၣ်န့ၣ် ဖဲန့ၣ်ဘၣ်တၢ်ယၢၤထီၣ်စ့ၢ်ကီး နီၢ်ရၤဃးလီၤ. လၢတၢ်နာ်ပှၤဃဲသဲမုၣ်နီၢ်ရၤဃးတဂၤ တူၢ်လိာ်ပှၤကွၢ်ဟုၣ်တၢ်လၢတၢ်ဃူတၢ်ဖိးသတးဒီး တဟးဂီၤဃုာ်ဒီး ပှၤတစူၢ်တနာ်ဘၣ်န့ၣ်ဘၣ်. တဟးဂီၤဃုာ်ဒီး ပှၤတစူၢ်တနာ်ဘၣ်န့ၣ်ဘၣ်. အဃိသတးဒီး ပထံၣ်ဘၣ်လၢ နီၢ်ရၤဃးအတၢ်ဃ့, နီၢ်ရၤဃးအတၢ်ဃ့, အဝဲဃ့တၢ်လီၤတံၢ်လီၤဆဲး, ဒီးဒ်အဝဲဃ့ဝဲအသိးန့ၣ် အဝဲဒၣ်ဒိးန့ၢ်ဘၣ်အဝဲဒၣ်န့ၣ်လီၤ. ဒီးပှၤခံဂၤတဂၤ လၢပကမၤလိလၢအဃ့တၢ်န့ၣ် ပှၤတဂၤအံၤဒုးအမံၤဒုးတဘၣ်တၢ်ပာ်ဖျါအီၤဘၣ်. ဘၣ်ဆၣ်သနာ်က့န့ၣ် အဝဲအတၢ်မ့ၢ်တၢ် ဒုးဘၣ်တၢ်ပာ်ဖျါအီၤ လၢအမ့ၢ်ဝဲဒၣ် ပှၤမၤအၢတၢ်တဂၤန့ၣ်လီၤ. လံာ်လူၤကၣ်အဆၢဒိၣ် 23 အဆၢဖိ 42 တဲဝဲဒၣ်, ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ပမ့ၢ်ဖးဝဲဒၣ်လံာ်လူၤကၣ်အဆၢဒိၣ် 23 အဆၢဖိ 32 ဒီး 33 န့ၣ်တဲဝဲဒၣ်, ဒီးတၢ်မိၢ်ထီၣ်ဃုာ်ဒီးအီၤစ့ၢ်ကီး, ပှၤမၤအၢတၢ်ခံဂၤဒ်သိးအကဘၣ်တၢ်မၤသံအီၤလီၤ. ဒီးလဲၤဝဲတုၤလၢအလီၢ်ကိးဝဲလၢကရၤနံ, ဒီးပျၢ်ထီအီၤဖဲန့ၣ်, ဒီးပှၤမၤအၢတၢ်ခံဂၤ, တဂၤလၢဆူထွဲ, ဒီးတဂၤလၢဆူစ့ၣ်, လၢထူၣ်စုညါအလိၤလီၤ. ပမ့ၢ်ဖးဝဲဒၣ် လံာ်မးသဲ, လံာ်မၢ်ကူးအီၤန့ၣ် အဝဲပာ်ဖျါထီၣ်ဝဲဒၣ်လၢ တၢ်ဘျၣ်, တၢ်ဘျၣ်ခံဂၤ လၢဘၣ်တၢ်ပျၢ်ထီအီၤဃုာ်ဒီးကစၢ်ယ့ၣ်ၡူးခရံာ်, မ့မ့ၢ်လၢလံာ်ယိၤဟၣ်ဒုးတဲဒၣ်လၢ ပှၤခံဂၤ, ပှၤခံဂၤ, ဘၣ်ဆၣ်သနာ်က့ပထံၣ်ဘၣ်လၢ လံာ်မးသဲ, မၢ်ကူးမ့ၢ်ဂ့ၤ, ဒီးလၢလံာ်ယိၤဟၣ်အပူၤမ့ၢ်ဂ့ၤ, ပှၤလၢဘၣ်တၢ်ပျၢ်ထီဃုာ်ဒီးကစၢ်ယ့ၣ်ၡူးခရံာ်လၢအမ့ၢ် တၢ်ဘျၣ်ခံဂၤမ့ၢ်ဂ့ၤ, ပှၤခံဂၤမ့ၢ်န့ၣ် တၢ်တပာ်ဖျါထီၣ်လၢ အဝဲသ့ၣ်ဃ့တၢ်ဆူကစၢ်ယ့ၣ်ၡူးခရံာ်အအိၣ်ဘၣ်. ဖဲထဲလံာ်လူၤကၣ်အပူၤန့ၣ် ပထံၣ်ဘၣ်လၢ ပှၤတဂၤ, ပှၤအၢဖိခံဂၤအကျါတဂၤ, အဝဲဒၣ်ဃ့တၢ်လၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ပမ့ၢ်ဆိကမိၣ်က့ၤဒီးပသ့ၣ်ညါလၢပှၤမၤတၢ်အၢခံဂၤအံၤန့ၣ် အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢအဝဲသ့ၣ်ကဃ့တၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ဘၣ်ဆၣ်သနာ်က့ပထံၣ်ဘၣ်လၢပှၤအဆိကတၢၢ်တဂၤ, ပှၤအဆိကတၢၢ်တဂၤန့ၣ် တၢ်လၢအဝဲတဲဘၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ဖဲအဆၢဖိ 39 န့ၣ်တဲဒၣ်, ဒီးပှၤမၤအၢတၢ်လၢအဘၣ်ပျၢ်ထီဝဲ ဒုးဒွဲၣ်အီၤတဂၤဒီးစံးဝဲဒၣ်, နမ့မ့ၢ်ခရံာ်ဒီးအုၣ်က့ၤခီၣ်က့ၤနသးဒီးပှၤတက့ၢ်. နမ့မ့ၢ်ခရံာ်ဒီး အုၣ်က့ၤခီၣ်က့ၤနသးဒီးပှၤတက့ၢ်. ပှၤတၢတဂၤန့ၣ်အီၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲဃ့ဒုးဃ့တၢ်ကစီဒီဘၣ်နီၤ, အဝဲဃ့တၢ်ကစီဒီ, ဘၣ်ဆၣ်သနာ်က့အတၢ်ဃ့န့ၣ် ဒ်သိးဒၣ် ပကတဲတ့ၢ်မးလၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် အတၢ်ဒုးဒွဲၣ်ဝဲဒၣ်ကစၢ်ယ့ၣ်ၡူးခရံာ်အသိးနီၤ, တဲဒၣ် နမ့မ့ၢ်ခရံာ်န့ၣ် အုၣ်က့ၤခီၣ်က့ၤနသး, က့ၤလီၤလၢထူၣ်စုညါအလိၤ, ဒ်န့ၣ်အသိးအုၣ်က့ၤခီၣ်က့ၤစ့ၢ်ကီး ပဝဲလၢပဘၣ်တၢ်ဖျါထီအီၤဃုာ်ဒီးနၤန့ၣ်လီၤ. တၢ်ကတိၤအဝဲအံၤ မ့ၢ်တၢ်ကတိၤလၢလံာ်စီဆှံပာ်ဖျါထီၣ်ဝဲဒၣ်လၢ မ့ၢ်တၢ်ကတိၤလၢအဒုးဒွဲၣ်တၢ်န့ၣ်လီၤ. ဒီးဖဲန့ၣ်တဘျီဃီန့ၣ် ပသ့ၣ်ညါဘၣ်လၢ ပှၤအဂၤတဂၤမ့ၢ်နီၤ, ပှၤအဂၤတဂၤန့ၣ် ကတိၤဆၢက့ၤတၢ်, မ့မ့ၢ်အဝဲတဂၤကတိၤဆၢတၢ်ဒီးဒုးအလိၤ, ဒီးစံးဝဲဒၣ်, နဘၣ်တၢ်စံၣ်ညီၣ်တမံၤဃီန့ၣ်ဒီးနတပျံၤဘၣ်ယွၤဘၣ်. ဒီးပဝဲဒၣ်အံၤပဘၣ်တၢ်စံၣ်ညီၣ်တီတီလိၤလိၤလီၤ. အဂ့ၢ်ဒ်အံၤ, ပဘၣ်တၢ်ဖဲပဂ့ၤဘၣ်လၢပမၤတၢ်အဃိလီၤ. ခံဂၤတဂၤန့ၣ် အဝဲတဲဆၢက့ၤဒၣ် ပှၤလၢကတိၤဒုးဒွဲၣ်တၢ်တဂၤ, နကတိၤတၢ်အံၤန့ၣ် နတပျံၤဘၣ်. အဝဲအံၤမ့ၢ်ဒၣ်နကတိၤဘၣ်ကစၢ်ယွၤနီၤ. အဃိသတးဒီး ပှၤမၤအၢတၢ်ခံဂၤအံၤဒုး အဝဲသ့ၣ်ကသ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်, ဘၣ်ဆၣ်သနာ်က့ ပှၤတၢတဂၤ, ပှၤတၢတဂၤန့ၣ် အဝဲဒၣ်ဃ့တၢ်လၢတၢ်ဒုးဒွဲၣ်အပူၤ, မ့မ့ၢ်ပှၤခံဂၤတဂၤန့ၣ် အဝဲတချုးဃ့တၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ် အဝဲပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်မ့ၢ်နီၤ, အဝဲပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်လၢ ပမ့ၢ်ပှၤအၢဖိနီၤ, ဒ်ပမၤတၢ်အသိးန့ၣ် တၢ်စံၣ်ညီၣ်ဘၣ်ပှၤလီၤ. တၢ်စံၣ်ညီၣ်ဘၣ်ပှၤလီၤ. အဝဲအံၤ မ့ၢ်တၢ်စံၣ်ညီၣ်လၢအတီအလိၤလီၤ. ဒီးဖဲအဆၢဖိ 42 န့ၣ်, မ့မ့ၢ်အဝဲတဂၤအံၤ တမၤကမၣ်ဘၣ်တၢ်နီတမံၤဘၣ်. အဝဲပာ်ဖျါထီၣ်စ့ၢ်ကီးဝဲဒၣ် ကစၢ်ယ့ၣ်ၡူးခရံာ်အတၢ်မ့ၢ်တၢ် ပဝဲပှၤအၢဖိခံဂၤ ပဘၣ်တၢ်စံၣ်ညီၣ် ဒ်ပမၤတၢ်အသိး, တၢ်စံၣ်ညီၣ်န့ၣ်မ့ၢ်တီလီၤ. မ့မ့ၢ်အဝဲတဂၤအံၤန့ၣ် ကစၢ်တဂၤအံၤန့ၣ် တမၤကမၣ်ဘၣ်တၢ်နီတမံၤဘၣ်. ပှၤတဂၤအံၤန့ၣ် အဝဲတဲဝဲဒ်န့ၣ်ဝံၤတဘျီဃီန့ၣ် ပထံၣ်ဘၣ်လၢ အဝဲဃ့တၢ်လၢကစၢ်ယ့ၣ်ၡူးခရံာ်အအိၣ်နီၤ, ဃ့တၢ်လၢကစၢ်ယ့ၣ်ၡူးခရံာ်အအိၣ်, ဖဲအဆၢဖိ 42 န့ၣ် တဲဒၣ်, ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးစံးဘၣ်ယ့ၣ်ၡူး, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ပထံၣ်ဘၣ်လၢ အဝဲသ့ၣ်ညါဝဲဒၣ်မ့ၢ်နီၤ, အဝဲသ့ၣ်ညါဝဲကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်, ကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်လၢကဟဲ ဒီးအုၣ်က့ၤခီၣ်က့ၤတၢ်, ဒီးကဟဲဒီးဟ့ၣ်ပှၤတၢ်မူအထူအယိာ်. အဃိသတးဒီးဖဲအဝဲမၤဝဲဒၣ်တၢ်အၢအဆၢကတီၢ်ဒုး တမ့ၢ်လၢအဝဲကထံၣ်လိာ်အသးဒီးကစၢ်ယ့ၣ်ၡူးခရံာ်ဘၣ်. ဘၣ်ဆၣ်သနာ်က့ အဝဲကနၢ်ဟူဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်ကစီဒီ ဘၣ်ဆၣ်ဖဲထူၣ်စုညါအလိၤဆၢကတီၢ်န့ၣ် အဝဲဒၣ် ပကတဲတ့ၢ်မးလၢ တဒုးလဲၤပူၤကွံာ်ဝဲဒၣ် တၢ်ခွဲးတၢ်ယာ်လၢအဝဲဒိးန့ၢ်ဘၣ်ဝဲဒၣ်ဘၣ်. မ့မ့ၢ်တခီန့ၣ် အဝဲဃ့တၢ်ဆူကစၢ်ယ့ၣ်ၡူးခရံာ်အအိၣ်, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးဖဲအဝဲဃ့တၢ်ဒ်န့ၣ်ဝံၤအဆၢကတီၢ်န့ၣ် ပထံၣ်ဘၣ်စ့ၢ်ကီးလၢ ကစၢ်ယ့ၣ်ၡူးခရံာ် ဟ့ၣ်က့ၤအီၤတၢ်စံးဆၢတဘျီဃီလီၤ. ဖဲအဆၢဖိ 43 န့ၣ်, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆါအံၤနကအိၣ်ဒီးယၤလၢ ပၤရၤဒံစူးအပူၤလီၤ. ခဲမုၢ်ဆါအံၤနကအိၣ်ဒီးယၤလၢ ပၤရၤဒံစူးအပူၤလီၤ. ပထံၣ်ဘၣ်လၢ အဝဲဒၣ်ဒိးန့ၢ်ဘၣ်က့ၤဝဲဒၣ် တၢ်စံးဆၢတဘျီဃီန့ၣ်လီၤ. ပသ့ၣ်ညါဘၣ်လၢ ပှၤခံဂၤအံၤမ့ၢ်နီၤ, နီၢ်ရၤဃးအတၢ်ဃ့, ဒီးပှၤအၢဖိတဂၤအတၢ်ဃ့, အဝဲသ့ၣ်ဃ့တၢ်အဖီခိၣ်န့ၣ် တချုးလၢအဝဲသ့ၣ်ဃ့တၢ်န့ၣ် အဝဲသ့ၣ်သ့ၣ်ညါဝဲဒၣ်မ့ၢ်နီၤ, အဝဲသ့ၣ်သ့ၣ်ညါဝဲဒၣ် ကစၢ်ယွၤ, အဝဲသ့ၣ်သ့ၣ်ညါဝဲဒၣ် ကစၢ်လၢအဝဲသ့ၣ်ကဘၣ်ဃ့တၢ်န့ၣ်မ့ၢ်ကစၢ်ဒ်လဲၣ်. အဃိသတးဒီးနီၢ်ရၤဃးဖဲအဝဲဃ့တၢ်န့ၣ် ဘၣ်တၢ်စံးဆၢအီၤတဘျီဃီ, ဘၣ်တၢ်ဟ့ၣ်အီၤတၢ်အၢၣ်လီၤအီလီၤတဘျီဃီ, ဒီးဒ်န့ၣ်အသိး ပှၤအၢဖိတဂၤစ့ၢ်ကီးဖဲအဝဲဃ့တၢ်န့ၣ် ဘၣ်တၢ်ဟ့ၣ်စ့ၢ်ကီးအီၤ တၢ်အၢၣ်လီၤတဘျီဃီန့ၣ်လီၤ. အတၢ်ဃ့ဒုးလီၤဆီလိာ်အသးမ့ၢ်နီၤ, ဘၣ်ဆၣ်သနာ်က့ အဝဲသ့ၣ်ဃ့တၢ်န့ၣ် လၢအသးသမူအဂီၢ်လီၤ. နီၢ်ရၤဃးဒုး ပမ့ၢ်ဆိကမိၣ်ယိယိဒုး အဝဲဃ့တၢ်လၢ နီၢ်ခိအသးသမူအဂီၢ်, နီၢ်ခိသးသမူအတၢ်ထူၣ်ဖျဲးအဂီၢ်, မ့မ့ၢ်ပှၤအၢဖိတဂၤန့ၣ် အဝဲဃ့တၢ်လၢသူၣ်လၢသးမ့ၢ်နီၤ, နီၢ်သး အတၢ်ကဒိးန့ၢ်ဘၣ်တၢ်မူလီၤထူလီၤယိာ်အဂီၢ်န့ၣ်လီၤ. ကပူၤဖျဲးဒီးတၢ်စံၣ်ညီၣ်, ကပူၤဖျဲးဒီး လရာ်အတၢ်စံၣ်ညီၣ်အပူၤန့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါသိၣ်လိပှၤ, ဒီးအဒိၣ်အါန့ၣ် ကစၢ်ယ့ၣ်ၡူးခရံာ် အဝဲအၢၣ်လီၤအီလီၤတၢ်ဒီးပှၤလီၤ. သုတဃ့ဘၣ်တၢ်လၢယမံၤနီတမံၤဘၣ်. သုတဃ့ဘၣ်တၢ်လၢယမံၤနီတမံၤဘၣ်. ပမ့ၢ်တဲဒ်န့ၣ်ဒီး ပဝဲသ့ၣ်တဖၣ်စ့ၢ်ကီး တမ့ၢ်လၢပကအၢၣ်လီၤ, တမ့ၢ်လၢပကတူၢ်လိာ်ဘၣ်. ဘၣ်ဆၣ်သနာ်က့န့ၣ် ပနၢ်ပၢၢ်လၢ တၢ်လၢကစၢ်ယ့ၣ်ၡူးခရံာ် အဲၣ်ဒိးတဲဝဲဒၣ်ဒ်န့ၣ် ပကဘၣ်ဃ့တၢ်လၢတၢ်သးစဲဘူးအီၤ. ပထံၣ်ဘၣ်လၢပှၤအၢဖိတဂၤဖဲအဝဲဃ့တၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ် လၢတၢ်သးစဲဘူးနီၢ်နီၢ်, ဒီးလၢတၢ်လိၣ်ဘၣ်နီၢ်နီၢ်အဖီခိၣ် အဝဲဃ့တၢ်အဃိသတးဒီး အဝဲသ့ၣ်အတၢ်သူၣ်ခုသးခု လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးပထံၣ်ဘၣ်လၢလံာ်မးသဲအဆၢဒိၣ် 21 အဆၢဖိ 22 စ့ၢ်ကီး ကစၢ်ယ့ၣ်ၡူးခရံာ်တဲဝဲလီၤ. သုမ့ၢ်စူၢ်က့ၤနာ်က့ၤတၢ် ဒီးဖဲဒၣ်သုဃ့တၢ် လၢသုတၢ်ဘါထုကဖၣ်အပူၤန့ၣ် သုကန့ၢ်ဘၣ်ခဲလၢာ်လီၤ. ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ကစၢ်ယွၤလၢတ့လီၤပှၤ, ကစၢ်ယ့ၣ်ၡူးခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, သ့ၣ်ညါဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် အတၢ်လိၣ်အိၣ်ဝဲဒၣ် ကိးအဆၢကတီၢ်ဒဲးအဃိသတးဒီး အဝဲဒၣ်ဟ့ၣ်လီၤပှၤတၢ်အၢၣ်လီၤအီလီၤ လၢပကဘၣ်ဃ့တၢ်, ပကဘၣ်ဃ့တၢ်, ပကဘၣ်ဃ့တၢ်လၢအမံၤ, ပကဘၣ်ဃ့တၢ်လၢတၢ်စူၢ်တၢ်နာ်အဂၢၢ်အကျၢၤ, ဒီးပကဘၣ်ဃ့တၢ်လၢတၢ်လၢအဘၣ်အသးအဂီၢ်န့ၣ်လီၤ. ပမ့ၢ်ဃ့တၢ် ဒ်တၢ်လၢအဘၣ်အသးအသိးန့ၣ် ပကဒိးန့ၢ်ဘၣ်ပဝဲဒၣ် လၢပသးသမူအတၢ်လဲၤပူၤ, ဃုာ်ဒီးလၢပတၢ်အိၣ်မူအတၢ်န့ၢ်သါပူၤန့ၣ် မ့ၢ်ဒၣ် တၢ်အိၣ်သကိးလိာ်သးလၢကစၢ်ယွၤအကလုၢ်ကထါ, တၢ်ဟ့ၣ်ခီဟ့ၣ်နီၤလၢမုၢ်တဂီၤညါအံၤ, လၢကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ လၢပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဒုးနၢ်ပၢၢ်အါထီၣ်ပှၤ လၢပတၢ်အိၣ်မူအတၢ်လဲၤဆူညါအပူၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤ.